မဆါအံၤ မၢ်ၡလါထီၣ် 25 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ကီၢ်ကရ့ၣ်ကီၢ်ဆၣ် ကီၢ်ဘ့ၣ်အသဝီ ပလဲတၢ်လီၢ်ကဝီၤန့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ် မၢ်ၡလါထီၣ် 24 သီ အနံၤဝၤနုာ်ဒုးဝဲဒီး မၤန့ၢ်ဝဲ ပလဲတၢ်လီၢ်ကဝီၤဒီး လၢမဆါ မၢ်ၡလါထီၣ် 25 သီအနံၤ တၢ်ဒုးက့ၤကဲထီၣ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိမၤန့ၢ်ဝဲကျိချံဝၣ်သၣ်သ့ၣ်တဖၣ်အိၣ်ဒီး တၢ်ဒုးတဘျီအံၤန့ၣ် တလၢ အသုးမုၢ် AD ဒီး MLA အပှၤသုးဖိ, ကညီဒီကလုာ်စၢဖှိၣ် KNU အဖီလာ်, KNLA ကျားဖြူသုးကျိၤအပှၤသုးဖိဒီး ကလုာ်သုးကျိၤအပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် အၣ်ကီၢ်ဆၣ် သုးမီၤစိရိၤပှၤသုးဖိဒီးရခၢၣ်အသုးမုၢ် AA ပှၤသုးဖိကဆူ လၢမဟါ မၢ်ၡလါထီၣ် 24 သီအနံၤ တၢ်ဒုးကဲထီၣ်အိၣ်ဒီး တၢ်ဒုးဆၢကတီၢ် သုးမီၤစိရိၤပှၤသုးဖိတခီပၤ ပာ်ဒိၣ်ဘၣ်ထံးအသံအိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် အၣ်အဝ့ၢ်ကပိာ်ကပၤ ခးလီၤတၢ်လၢကျိဖးဒိၣ် အသုးကဘီယူၤ ဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. လၢမဆါ မၢ်ၡလါထီၣ် 25 သီအနံၤ သုးမီၤစိရိၤအသုးကဘီယူၤ MI35 ကဘီယူၤဟဲတ့ၢ်လီၤမ့ၣ်ပိၢ်လၢ ကစၢၢ်တၢ်လုၢ်ခိၣ်တခီပၤအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် ရသေ့တောင် ဘူးသီတောင်တခီပၤ ခံခီယာ်ဘး တၢ်ဒုးဆူၣ်အိၣ်ဒီး တောင်ကုတ် ကျောက်ဖြူ သံတွဲ စစ်တွေတခီပၤ တၢ်ဒုးကကဲထီၣ် သုးတၢ်ဂဲၤဃုသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢကခ့ၣ်ကီၢ်စဲၣ် မချမ်းဘောကီၢ်ဆၣ် နၢမိၢ်အကျဲမုၢ်ခိၣ်ဖီခိၣ် သုးမီၤစိရိၤအခလရ 137 သုးရ့ၣ်အပှၤသုးဖိ အိၣ်တၢ်လီၢ်ကဝီၤ အပှၤသုးဖိအဂၤ 30 န့ၣ် မၢ်ၡလါထီၣ် 24 သီအနံၤ ပာ်တီသုးတၢ်လီၢ်ကဝီၤ ထီၣ်ဒီးဟးဝံၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢခၠီကီၢ်စဲၣ် ဟါခါကီၢ်ဆၣ် မၢ်ၡလါထီၣ် 24 သီအနံၤ သုးမီၤစိရိၤအပှၤသုးဖိအဖီလာ်ပလဲ တဂၤန့ၣ် ဟဲစိာ်ဝဲကျိတခိၣ် ဟဲဝဲနုာ်တၢ်ကပီၤလၢ CDF ဟါခါအပှၤသုးဖိအိၣ်ဒီး CDF ဟါခါအပှၤသုးဖိအတၢ်မၤစၢၤအီၤ စံအကလီၢ် 50 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် ဒံဒ့ၣ်အဝ့ၢ်ဖီခိၣ် မၢ်ၡလါထီၣ် 25 သီအနံၤ သုးမီၤစိရိၤပှၤသုးဖိအဖီလာ် စံးဘ့ၣ်အရူလီၢ်ကဝီၤ အသး 38 နံၣ် engineer အမံၤ က့ၣ်စိၣ်ခွါ ဒီးဘၣ်ဃးလၢ ဆၣ်ဖိကီၢ်ဖိ ဝါကူစါယါဘျါ မွ့ကူ အသး 55 နံၣ် ခွါလၠမိၣ်ဒီး တၢ်ပၢတၢ်ပြးတခီပၤ ကွဲးနီၣ်ကွဲးဃါတၢ်အသး 48 နံၣ် လၠမ်လၠမ်ခါ ဒီးဘၣ်ဃးလၢ အကစားဝန်ကြီးတခီပၤ အသး 48 နံၣ် ရှမ်းခမ်းခွါ ဒီး လဝက အရူဝဲကွဲးနီၣ်ကွဲးဃါတၢ် အသး 57 နံၣ် နၢ်စၢက့ၣ် အဝဲသ့ၣ်ယဲၢ်ဂၤန့ၣ် ဘၣ်ဃးလၢသးစၢ်ကဝၢ်နုာ်လၢသုးအဂီၢ် အဝဲသ့ၣ်ဂုာ်ကျဲးစၢးဝဲဒီး မၤစၢၤဝဲအဃိ CDF Zoland အပှၤသုးဖိအတၢ်ဖီၣ်တဃာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. CDF Zoland အပှၤသုးဖိအတၢ်ဟ့ၣ်အီၤတၢ်ပလီၢ် တဲတဃာ်ဝဲ အဝဲသ့ၣ်တကနၣ်ဝဲဘၣ်ဒီး အခဲအံၤဘၣ်တၢ်ဖီၣ်တဃာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် တံတ့ၢ်အဝ့ၢ်ဖီခိၣ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ်ဟးဆှဲးတၢ်ဒီး ဖဲဂီၤခီ 11 နၣ်ရံၣ်ဆၢကတီၢ် လ့လၢကဝီၤအကိးညါပူၤ ဘၣ်တၢ်ခးလီၤအသးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် ယ့ဒၣ်ၡ့ကီၢ်ဆၣ် မၢ်ၡလါထီၣ် 25 သီ မဆါအံၤဂီၤခီ 11 နၣ်ရံၣ် မံးနံး 30 ဆၢကတီၢ်န့ၣ် စစ်တောင်းထံကျိအမုၢ်ဟဲထီၣ်တခီပၤ ယ့ဒၣ်ၡ့လၢသဝီ ပဒါကိအသဝီ ကၠိကိအသဝီဒီး ယ့ငၢၣ်အသဝီကိးညါပူၤ တၢ်ဒုးတအိၣ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ဒီး ခးလီၤတၢ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. ခဲအံၤဆၢကတီၢ်န့ၣ် ဒူဖိသဝီဖိသ့ၣ်တဖၣ်ဘၣ်ဃ့ၢ်မှံဟးဖျိးအိၣ်န့ၣ်လီၤ. ဖဲပကိကီၢ်ဒိၣ် ပီၣ်တဲၣ်ကီၢ်ဆၣ် ထၢကိအသဝီကိးညါပူၤ မၢ်ၡလါထီၣ် 24 သီ ဂီၤခီ 9 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် တၢ်ဒုးတအိၣ်ဝဲနုာ်လၢသဝီအကိးညါပူၤဒီး ဟံၣ်သ့ၣ်တဖၣ်ဒွဲၣ်အူကွံာ်လၢမ့ၣ်အူအဆၢကတီၢ်န့ၣ် ပျံၤကီၢ်ရ့ၣ်သုးရ့ၣ် 3601 PPDF အပှၤသုးဖိအတၢ်ခးလၢ sniper အဃိ သုးမီၤစိရိၤပှၤသုးဖိအသုးခိၣ်တဂၤသံကွံာ်အိၣ်န့ၣ်လီၤ. ဒွဲၣ်အူကွံာ်ဝဲဟံၣ်ခဲလၢာ်ခဲဆ့အိၣ် 25 ပျၢၤန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် လါလီၢ်ကီၢ်ဆၣ် ကၠီန့ၣ်မီၣ်အသဝီကိးညါပူၤ သုးမီၤစိရိၤပှၤသုးဖိအတၢ်မဲာ်ချံသ့ၣ်တဖၣ်န့ၣ် မၢ်ၡလါထီၣ် 23 သီ မုၢ်နၤခီ 12 နၣ်ရံၣ် ဖးဖီမုၢ်ဆၢကတီၢ် ဘၣ်တၢ်တ့ၢ်လီၤမ့ၣ်ပိၢ်လၢ drone အဃိ သုးမီၤစိရိၤပှၤသုးဖိသံကွံာ်တဂၤ ဘၣ်ဒိဘၣ်ထံးတဂၤန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ငဖဲကီၢ်ဆၣ် မၢ်ၡလါထီၣ် 24 သီ ဂီၤခီ 7 နၣ်ရံၣ် 15 မံးနံးဆၢကတီၢ် သုးမီၤစိရိၤပှၤသုးဖိအဂၤ 70 အသုးကျိၤန့ၣ် လဲၤထီၣ်ဝဲလၢ မထီအသဝီဒီး ကိးစံယိၤအသဝီ ကျဲတၢ်လီၢ်ကဝီၤတုၤဆၢကတီၢ် PRA မကွ့ မီလိၣ်သုးကျိၤပှၤသုးဖိအတၢ်ဒုးအဃိ သုးမီၤစိရိၤပှၤသုးဖိ တၢ်ဒုးတံာ်တာ် 15 မံးနံး ဆၢကတီၢ်သံကွံာ်အဂၤ 30 အိၣ်ပသ့ၣ်ညါဘၣ်န့ၣ်လီၤ. ဖဲမကွ့ကီၢ်ဒိၣ် ယ့ၣ်စကၠိၣ်အဝ့ၢ်ဖီခိၣ် ရူပာ်ဖှိၣ်တၢ်လီၢ်ကဝီၤဒီး ကးကၠီၣ်သီခါဖၠၣ်လီၢ်ကဝီၤ, ငြိမ်းဇာနည်သုးအတၢ်လီၢ်ကဝီၤဒီးတၢ်ဆါဟံၣ်လီၢ်ကဝီၤ သုးမီၤစိရိၤပှၤသုးဖိသ့ၣ်တဖၣ် ဟဲအိၣ်တၢ်လီၢ်ကဝီၤသ့ၣ်တဖၣ်န့ၣ် PDF ပာ်ဖှိၣ်အပှၤသုးဖိသ့ၣ်တဖၣ်ဒုးဝဲတဘျီဃီဒီး တၢ်ဒုးအတီၢ်ပူၤ ကးကၠီၣ်သီခါဖၠၣ်တၢ်လီၢ်ကဝီၤကိးညါပူၤ တၢ်လီၢ်ကဝီၤခံတီၤန့ၣ် PDF ပှၤသုးဖိသ့ၣ်တဖၣ်မၤဟးဂီၤကွံာ်ဝဲန့ၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိသံကွံာ်နွံဂၤဒီး ဘၣ်ဒိဘၣ်ထံးနးနးဃိးဂၤအိၣ်န့ၣ်လီၤ. PDF ပာ်ဖှိၣ်အပှၤသုးဖိတခီပၤ ဘၣ်ဒိဘၣ်ထံးအဆၢတက့ၢ်အိၣ်သၢဂၤန့ၣ်လီၤ. တၢ်ဒုးတဘျီအံၤ မၠဲၣ် Black Dragon MBT အပှၤသုးဖိ ပိာ်ပၢ Guerrilla 4 PPGF အပှၤသုးဖိ, ညၣ်အူကီၢ်ရ့ၣ်သုးရ့ၣ် 1 သုးကျိၤ 1 အပှၤသုးဖိ အညၣ်မ့ၢ် PDF အပှၤသုးဖိ, ညၣ်အူကီၢ်ရ့ၣ်သုးရ့ၣ် 1 drone အပှၤသုးဖိ, AMA People Defense Force အပှၤသုးဖိ, ဒေါင်းစစ်သဲး မြောင်ပြောက်ကျား အပှၤသုးဖိ, YSO TPG ပျောက်ကျား အပှၤသုးဖိ, မၠဲၣ် District Drone State နီၣ်ဂံၢ် 1848 drone အပှၤသုးဖိ, ရှဲထူဝီ တၢ်ကူၣ်ဘၣ်ကူၣ်သ့ 10-2 အပှၤသုးဖိဒီး သွေးသား အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် မၢ်ၡးလါထီၣ် 24 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 66 ဂၤ, ဘၣ်တၢ်ဖီၣ်န့ၢ်အီၤကဲအိၣ်လွံၢ်ဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.